အလၢက့ၤတဘျီဒီး ဒီပုၢ်ဝဲၢ်ဂီၢ်မီၢ်တကိး ယကတဲမၤစးထီၣ်လၢ ခိၣ်နၢ်သရၣ်သမါမိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤ တၢ်မုၢ်ကီၢ်တ clip န့ၣ် ယပဲာ်ထံနီၤဖးဘၣ်ဃးလၢကီၢ်ပယီၤတၢ်အိၣ်သး ဒီပုၢ်ဝဲၢ်သ့ၣ်တဖၣ်, ဒီးတၢ်တ clip ညါအံၤ ယအဲၣ်ဒိးဟဲပဲာ်ထံနီၤဖးတၢ်လၢအကဲထီၣ်သး လၢမုၢ်မဆါတနံၤညါလၢကီၢ်ကၠီၣ်တဲၣ်အပူၤ တၢ်ဂ့ၢ်တၢ်ကျိၤသ့ၣ်တဖၣ် အခါအံၤန့ၣ် ပမ့ၢ်ကွၢ်လၢ TikTok အပူၤ လၢ Facebook အပူၤဧါ လၢတၢ်ကစီၣ်သန့န့ၣ် ပှၤအမံၤအိၣ်တဂၤလၢအမံၤလၢ စိန်ထံ လံထီကူ အတၢ်ဟူးတၢ်ဂဲၤ, ဒီးအိၣ်ဒီးတၢ်ပညိၣ်ကွၢ်စိလၢကနီၣ်စံၣ်ကမၤဟးဂီၤဝဲဒၣ်ပဒိၣ် လၢအမ့ၢ်ဖုၣ်ထါတၢ်ပၢတၢ်ပြးလၢတဘျီညါအံၤ တၢ်ဂ့ၢ်လၢကၠီၤဖျါထီၣ်ဝဲဒၣ်န့ၣ် အခီၣ်ထံးန့ၣ် မ့ၢ်ဒၣ် MOU 44 လီၤ. ဘၣ်မတၤဒုလၢအါထီၣ်ဒီးတပတီၢ်တပတီၢ်လၢာ်ဃုာ်ဒီး ဝးအကီၢ်ဆၢဒီးအါထီၣ်ကဒီးလၢာ်ဃုာ်ဒီး ပယီၤ အဝဲသ့ၣ် ဟဲခး ခးဝဲဒၣ် ယိၤအပှၤမၤညၣ်ကဘီဒီးက့ၤဖီၣ်ဝဲဒၣ် တၢ်လုၢ်သ့ၣ်ခါပတာ်သ့ၣ်တဖၣ်, အဝဲန့ၣ် ကၠီၤဖျါထီၣ်ဝဲအဲၣ်ဒိးလီၤလၢကျဲမုၢ်ပူၤ စးနးပၠးတၢ်ဂ့ၢ် ပြးထူ ယိၤကသူတၢ်ကတိၤ ကနီၣ်စံၣ်ထီၣ်ဝဲဒၣ် ထံကီၢ်ခိၣ်နၢ်လၢအပၢတၢ်ခါအံၤ ပမ့ၢ်ကွၢ်ဒီးလၢအဝဲတပၤ အပီးစးထီၣ်လဲၤဒီးကဂ့ၤထီၣ်ဝဲဒၣ် ကဂ့ၤထီၣ်ဝဲဒၣ် ဒီးကလဲၤဆူ တၢ်ပနီၣ် ကတုၤဝဲဒၣ်လၢတၢ်ပနီၣ် ဘၣ်မတၤဒုလဲၣ်လၢ ပှၤမံၤလၢစိၤထံၣ်တဂၤအံၤ ဘၣ်ဟူးထီၣ်ဟူးလီၤဒီးကွဲလီၤကိးလီၤဝဲဒၣ် ဒုးတခူထီၣ်ဝဲတၢ်အဲၣ်ထံအဲၣ်ကီၢ်သးလၢအကိပူၤ ဒ်သိးလၢပှၤကသးဟ့ဝဲဒၣ်ပဒိၣ်လၢအပၢတၢ်တခါအံၤ လၢတမၤတၢ်တဲတဲဖျုဖျုဘၣ် လၢတဆၢတဲာ်တၢ်ဂ့ၢ်ဒီး Cambodia ဘၣ် ဒီးလၢတဒုးဒီးကဝၢ်ဘၣ် တဆၢတဲာ်တၢ်ဂ့ၢ်ဒီးကဝၢ်ဘၣ် ဒီးလၢတမၤကၣ်က့ၤဝဲဒၣ် ပယီၤအသုးလၢပီၣ်လဲၣ်ပူၤဘၣ်. အဝဲဒၣ်မ့ၢ်တၢ်ခွဲးတၢ်ယာ် မ့မ့ၢ်အူတဆၣ်လၢပှၤထၢလီၤဝဲဆဲးဆဲးဆဲးဒီး ကဲၤထီၣ်ဘျီဒီး တၢ်တကွံတၢ်တကွီ လဲၤထီၣ်ဘျီ သ့ၣ်လါမ့ၢ်ဂ့ၤ ကလံၤမ့ၢ်ဂ့ၤဒုး အူအီၣ်လီၤကပီၢ်ဝဲသ့နီၤ. အဝဲဒၣ်န့ၣ်မ့ၢ်ယတၢ်အဒိတခါလၢယအဲၣ်ဒိးတဲလၢဒီပုၢ်ဝဲၢ် နၢ်ပၢၢ်ကညီအဂီၢ်န့ၣ်လီၤ. တၢ်ပဲာ်ထံနီၤဖးတဟါညါအံၤ မ့ၢ်ကီၢ်န့ၣ် လၢကီၢ်ပယီၤနီၤ ခါအံၤန့ၣ် လၢကီၢ်ပယီၤဟီဒီးဘၣ်ဃးဒီးတရူး အတၢ်စိတၢ်ကမီၤ ခါအံၤဒီးဘၣ်ဃးဒီးယိၤတၢ်စိတၢ်ကမီၤ ကနၣ်မ့ၢ်ထံဒီပုၢ်ဝဲၢ်နီၤ သုကနၣ်မ့ၢ်ထံန့ၣ် တဘၣ်ဒိဘၣ် ယတဲတၢ်န့ၣ် ယတဲလိၤလိၤဖဲတၢ်ဘၢၣ်စၢၤလီၤ. အတဘၣ်ဒိပှၤနီတကပၤဘၣ်. ဘၣ်မနုၤလၢ ပှၤမံၤဒိၣ်သၣ်တုၤ ပှၤမံၤလၢ ပှၤတဖုလၢအမံၤဒိၣ်သၣ်တုၤ အိၣ်တ့ၢ်လံလၢခံလၢညါ မၤဟးဂီၤဝဲဒၣ် မၤလီၤပှီၢ်ဝဲဒၣ်ပှၤပၢတၢ်အစိၤဖဲဝဲလၢ ဖါတံၢ်ထၣ်စံအတၢ်ပၢအစိၤန့ၣ်လီၤ. ပှၤတဂၤလီၢ်လီၤ ဟဲက့ၤကဒါဒီး တၢ်ဂ့ၢ်မနုၤလဲၣ်. ကၠီတဲကိးဝဲ วิเคราะห์ แค่วิเคราะห์ข่าว ပဲာ်ထံနီၤဖး တၢ်ဂ့ၢ်တၢတမံၤန့ၣ် လၢပူၤကွံာ်ယတဲတၢ်ကစီၣ်ဒီပုၢ်ဝဲၢ်ကသ့ၣ်ညါ ကနၢ်ဟူမ့ၢ်တိၢ်န့ၢ်မ့ၢ်ဘၣ်နီၤ ပှၤလၢအကွၢ်တၢ်ကစီၣ်ဒီးတၢ်ပဲာ်ထံနီၤဖး တိၢ်န့ၢ်မ့ၢ်ဘၣ်ကထံၣ်ဝဲဒၣ်လၢ တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢတၢ်စိတၢ်ကမီၤ လၢသုးတကပၤကဘၣ်လီၤစှၤ အဝဲန့ၣ် ဖုၣ်ထါအ party မ့ၢ်ဂ့ၤ, Move Forward အ party မ့ၢ်ဂ့ၤ, People's အ party မ့ၢ်ဂ့ၤ, ကျဲးစၢးတီၣ်ထီၣ်ဝဲတၢ်ဂ့ၢ်လၢတၢ် debate လၢဘျီၣ်ကရူၢ်အပူၤ လၢကထုးလီၤစှၤဝဲ သုးအတၢ်ဟံးစိဟံးကမီၤလၢ အလီၤလၢဝဲဒၣ်ကျိၣ်စ့ဂီၢ်မုၢ်ဂီၢ်ပၤလၢတကဲဘျုးဝဲဒၣ်လၢထံကီၢ်အဂီၢ်ဘၣ်. မ့မ့ၢ်လၢတၢ်ကဲဘျုးန့ၣ် ပှၤတဒူၣ်တဟးထီၣ်တဲတၢ်ဘၣ်. အဃိသတးန့ၣ် တၢ်ထူးတၢ်တီၤဟီၣ်ခိၣ်လီၢ်လၢအကဲဘျုးကဲဖှိၣ်ဒီးတၢ်ပျဲငါလီၤ တၢ်ကလုာ်ကလုာ်အိၣ်ဃိဒီး လီၤမ့ၣ်အူအတၢ်ဂ့ၢ်တၢ်ကျိၤခဲလၢာ်ခဲဆ့ ဒီးတၢ်ဟးလိာ်ကွဲလီၢ် ဒီးတၢ်မုာ်တၢ်ပၢၤအလီၢ်ခဲလၢာ်ခဲဆ့ မၢဝဲဒၣ် ဃ့ဝဲဒၣ်ဒ်သိးဘျီၣ်ဝါအကရူၢ်အတၢ်အိၣ်ဖှိၣ်ကအၢၣ်လီၤလၢ တဘၣ်အိၣ်လၢၤလၢယိၤအသုးမုၢ်ဒိၣ်စုပူၤဘၣ်. ကဘၣ်အိၣ်က့ၤလၢ ကဘၣ်ကဲဘျုးက့ၤတၢ်လၢထံကီၢ်အဂီၢ်န့ၣ်လီၤ. ကျိၣ်စ့သ့ၣ်တဖၣ်အံၤ တၢ်ဂ့ၢ်စးထီၣ်သးအဝဲန့ၣ် တၢတခါ တၢ်ဘံဘူ ဘၣ်မတၤလဲၣ် ပှၤတဒူၣ်လၢတၢ်ဒိးန့ၢ်တလါ ထဲန့ၣ်ထဲန့ၣ်ထဲန့ၣ် မုၢ်တနံၤတဒိးန့ၢ်တၢ်နီတမံၤလၢၤန့ၣ် အတူၢ်ဝဲကသ့ဧါ, တူၢ်စူၤဝဲကန့ၢ်ဧါ. တမ့ၢ်လၢကဲဘျုးလၢသုးဖိသံၣ်ဖိဒီး တၢ်စုတၢ်ကဝဲၤအဂီၢ်ဘၣ်, လၢသုးခိၣ်ဖးဒိၣ်သ့ၣ်တဖၣ်အဂီၢ်ခဲလၢာ် ပမ့ၢ်တဲလိၤလိၤန့ၣ်လီၤ. People's အ party ဒီးဖုၣ်ထါန့ၣ် ထံၣ်ဃုဝဲလံ. ဘၣ်ဆၣ်ဖုၣ်ထါန့ၣ် မ့ၢ်ပှၤတဖုလၢ အဃါဒီးတူၢ်ဟီၣ်စးသးဘူၣ်အဃိသတးန့ၣ် အဝဲပဲဝဲခံဒ်သိးလၢ အတဘၣ်တၢ်စံၣ်ညီၣ်ပီးတ့ၢ်အီၤဘၣ်. ပကတဲမးဒ်န့ၣ် ပှၤဆှးလံမးမး တလီၤဆီဒီး ဖိဒိၣ်မ့ၢ်အီၤလၢဘၣ်. ဒီး တၢ်ဂ့ၢ်တၢ်ကျိၤတခါအံၤ ဘၣ်မတၤလၢပှၤကဘၣ်ဃ့လီၤလၢ ပျီပူၤလၢ အဝဲဒၣ် ကျဲမုၢ်ခိၣ် တကးဘၣ် ခဲကီၢ်ကလဲၤကဝီၤဃာ်ဝဲပဒိၣ်တၢ်မၤလီၢ်ဘၣ်ဃးလၢ ကသံၣ်ကပၤ ပဒိၣ်တၢ်မၤလီၢ်ဘၣ်ဃးလၢ ပပြးဘၣ်ဃးလၢစံၣ်ညီၣ်ကွီၢ်ဒီးဘၣ်ဃးလၢဘျီၣ်ဝါဝဲ လၢပူၤကွံာ်န့ၣ် အဝဲလဲၤကရၢၢ်ဝဲဒီးဒွဲၣ်အူထီၣ်ဝဲမ့ၣ်အူဖးဆါကါပ့ၤ ဒီးကိးသတြီထီၣ်ဝဲဒၣ်လၢ မၢဝဲဒၣ်ပဒိၣ်ဃ့လီၤကွံာ် တၢ်ပဲာ်ထံနီၤဖးမ့ၢ်ဝဲ တၢ်သံကွၢ်ခီၣ်ထံးမ့ၢ်ဝဲ မတဂၤအတၢ်ရဲၣ်တၢ်ကျဲၤလဲၣ်. တဘၣ်ဃးလၢ democracy တဘၣ်ဃးလၢနုာ်ထီၣ်ပြးသးဘၣ်. ပှၤလၢအဒိးန့ၢ်တၢ်စိၢ်တၢ်ကမီၤတဖုန့ၣ် ကဘၣ်ဟ့ၣ်လီၤက့ၤတၢ်စိၢ်တၢ်ကမီၤလၢပှၤဂၤအစုပူၤန့ၣ် တူၢ်ဝဲတန့ၢ်ဘၣ်. တူၢ်ဝဲတန့ၢ်ဘၣ်. ဒီးငါထီၣ်ဝဲ ပကတဲမးလၢငါထီၣ်ဝဲ နမ့ၢ်စံၣ်လီၤနကိးပှၤဂီၢ်မုၢ် တနံၤတနံၤအဂၤလၢ အကလီကလီ နကလဲၤဃုစ့လၢလီၤ နကထုးထီၣ်လၢနကစၢ်ထၢၣ်ပူၤဧါ လ့ၤတက့ၤတမ့ၢ်ဘၣ်. တမ့ၢ်ဘၣ်. ပှၤဆီၣ်ထွဲနၤကဘၣ်အိၣ်လၢလၢပှဲၤပှဲၤ ပှၤအါမးခး တၢ်အီၣ်တၢ်အီပှ့ၤဒီးပှၤလၢဟဲတနံၤတနံၤကဘၣ်န့ၢ်တဂၤဆံးအါလဲၣ်. စှၤကတၢၢ်တဂၤသၢပီလီၤတနံၤန့ၣ် လဲၤလီၣ်ဖျါသးလဲၤမၤပှဲၤဝဲတၢ်ပၢၤခိၣ်တဘ့ၣ်န့ၣ် ဖဲပှၤထီၣ်ကတိၤလီၤတၢ်အဆၢကတီၢ် သၢပီ တလိၣ်လဲၤမၤတၢ်လၢနတၢ်မၤလီၢ်လဲၣ်. မ့ၢ်အိၣ် dollar ဒီးနမၤ dollar န့ၣ် ဒီးနအီၣ်ဘၣ်ဒီး free free တနံၤသၢဘျီ အဝဲန့ၣ်မ့ၢ်ထံရူၢ်ကီၢ်သဲးလၢအစးထီၣ်သးလၢကီၢ်ကၠီၣ်တဲၣ်ပူၤ ဒီပုၢ်ဝဲၢ်သ့ၣ်နီၤ သုးအတၢ်ဖ့ၣ်ဆၢမဲာ်ဝဲဒၣ်ဒီး government တၢ်စးထီၣ်သးခီၣ်ထံး ဘၣ်မနုၤလၢယပဲာ်ထံနီၤဖးယဲ ယတထံၣ်တၢ်ကစီၣ်သန့လၢယိၤအကီၢ်ပူၤအပဲာ်ထံနီၤဖးဝဲဒံးဘၣ်. ဘၣ်ဆၣ်သနာ်က့ ပတဲလၢတၢ်ဂ့ၢ်တခါ အဝဲအဖျါထီၣ်ဝဲကယီကယီလၢပှၤကူၣ်ဘၣ်ကူၣ်သ့လၢဟဲကတိၤလီၤတၢ်တဘျုးဂၤ ဒီးယအဲၣ်ဒိး ပာ်ဖျါထီၣ် ယ vision တၢ်ဂ့ၢ်တခါအံၤ ကဘၣ်ကဲထီၣ်ဝဲသးလၢတၢ်ဂ့ၢ်တခါအံၤအဃိန့ၣ်လီၤ. ဒီပုၢ်ဝဲၢ်သ့ၣ် တမ့ၢ်လၢဟဲလီၤသ့သးဘၣ်. တၢ်မၤသးဒ်အံၤန့ၣ် လၢယိၤအကီၢ်ပူၤန့ၣ် အအိၣ်ဝဲဒၣ်ထီဘိ ဒ်သိးလၢတဲလၢပူၤကွံာ်န့ၣ် တၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ် လၢယိၤကီၢ်ပူၤန့ၣ် ယိၤဃူလိာ်သး ဒုၣ်ဒါတပျံၤတၢ်သံဘၣ်. ဘၣ်ဆၣ်ဖဲတၢ်မုာ်တၢ်ခုၣ်ဆၢကတီၢ်န့ၣ် ယိၤတကီကီယိၤဒုးလိာ်သးလီၤ. အဝဲန့ၣ်မ့ၢ်တၢ်ကတိၤဒိတဖျၢၣ်လၢအိၣ်တ့ၢ်ဃာ်လၢကီၢ်ကၠီၣ်တဲၣ်အပူၤ လၢပှၤမံၤပှၤပှၢ်ကၠိၤလံ အမ့ၢ်ဒၣ်တၢ်မ့ၢ်တၢ်တီဒ်လီၢ်လီၢ်လီၤ. တၢ်နုာ်လီၤလၢ ဝ့ၢ်ပူၤခူပူၤဝ့ၢ်ပူၤဒီးလဲၤပၢၤဃာ် အဝဲပဒိၣ်တၢ်မၤလီၢ်မ့ၢ်ကဲထီၣ်သးတဘျီဃီန့ၣ် ကမ့ၢ်တၢ်ပျဲန့ၢ်ဝဲသုးအတၢ်ခွဲးတၢ်ယာ်လၢကဟဲပၢၤက့ၤ ပၢၤဃာ်က့ၤ တၢ်စိတၢ်ကမီၤ ပဒိၣ်တဖုပၢတၢ်တသ့လၢၤဘၣ်. ကဘၣ်မ့ၢ်ပှၤလီၤ. သုးမုၢ်ဒိၣ်လီၤ ပကဘၣ်ဟဲပၢၤ သုးခိၣ်လၢအဟူးထီၣ်တဂၤဒီး control ဝဲပှၤသုးဖိဒီးသုး လၢပီၣ်လဲၣ်ပူၤ သုးလၢဟီၣ်ခိၣ်ဒ့ သုးလၢမူဖးဖီ န့ၢ်ခဲလၢာ်ခဲဆ့တဂၤန့ၣ် အဝဲကကဲထီၣ်ဝဲဒၣ် president လၢခးဆူညါအဂီၢ် ကဲသးယဲမးမးလီၤ ဒီပုၢ်ဝဲၢ်တလိၣ်ပဲာ်ထံနီၤဖးပှၤသ့ၣ်ညါပာ်လံနီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤဖဲအိၣ်ထီၣ်သးန့ၣ် အိၣ်ပာ်လၢပှၤခိၣ်နူာ်ပူၤတဘျုးဂၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဘၣ်ဆၣ်တတဲဝဲဘၣ်. အဃိသတးန့ၣ် တၢ်မၤတခါအံၤန့ၣ် အဲၣ်ဒိးဒုးဟီၣ်စး မၤကွ့လ့ဝဲဒၣ်ပဒိၣ်အမဲာ်လၢတၢ်ဂ့ၢ်လၢဂုာ်က့ၤ ထံဆၢကီၢ်ဆၢတန့ၢ်ဘၣ် တတီၤခံတီၤ သၢတီၤ ဂုာ်က့ၤတၢ်ထ့သိးတုၤသိးလၢပယီၤ အသုးခိၣ်တန့ၢ်ဘၣ်သၢတီၤ နီၢ်ကီၢ်ဒီးပမ့ၢ်ကွၢ်ကဒီးလၢကျဲတဘိန့ၣ် ပဘၣ်အီၣ်မကြၢးဝဲဒၣ်သုးယဲၢ်, ယိၤသုးမုၢ်ဒိၣ်န့ၣ်ဂ့ၤလီၤ. အဝဲတဟ့ၣ်တၢ်ခွဲးတၢ်ယာ်ဒံးဘၣ်. နမၤပှၤကတဘၣ်ဘၣ် အဝဲပတမၤနၤကန့ၣ်နီတဘျီဘၣ်. ဒီးပတဂုာ်န့ၢ်နဟီၣ်ခိၣ်လီၢ်ကပံာ်လီၢ်ဘၣ်, နထံနကီၢ်ဘၣ်, ဒီးပတခးသံနထံဖိကီၢ်ဖိဘၣ်, ပမ့ၢ်တဲမးလၢအကျၢၢ်တံၢ်န့ၣ်မး, ယိၤသုးမုၢ်ဒိၣ်မၤတၢ်ဘၣ်. ဘၣ်ဆၣ်သနာ်က့ government မ့ၢ်ဂ့ၤဒီး member အဘျီၣ်ကရူၢ်မ့ၢ်ဂ့ၤ, လဲၤသမံသမိးကွၢ်က့ၤဝဲတၢ်လၢသုးပၢတၢ်န့ၣ် တၢ်ခုၣ်တၢ်မုာ်မ့ၢ်ကဒါယၢၤ, ဘၣ်ဆၣ်သနာ်က့ ထံကီၢ်အကျိၣ်စ့ အါအါဂီၢ်ဂီၢ်န့ၣ် လၢာ်ကလီလၢာ်ဂီၤဝဲဒၣ်လၢ သုးခိၣ်သုးနၢ်သ့ၣ်တဖၣ်အစုပူၤ, လီၤမၢ်ဝဲဒီးတကဲဘျုးလၢတၢ်ဒုးလဲၤထီၣ်လဲၤထီထံကီၢ်အဂီၢ်ဘၣ်န့ၣ်လီၤ. ကတဲဘၣ်စၢၤပှဲၤအံၤလီၤနီၤ ဒီပုၢ်ဝဲၢ်သ့ၣ်နီၤ, အဃိသတးကနၣ်ပၠးကွၢ် မ့တမ့ၢ် ဝံၤဘျီဒီး အဝဲ တၢ်နီထီၣ်ကွံာ်ပဒိၣ်တခါအံၤ မ့ၢ်ကဲထီၣ်သးလီၤတံၢ်လီၤဆဲး, ပဒိၣ်မ့ၢ်တစံၣ်ထီၣ်ဘၣ် ပဒိၣ်ဒုး, တုၤလၢသုးဟဲသ့တၢ်စိတၢ်ကမီၤအဝဲန့ၣ် ပှၤခံဖုန့ၣ် အနၢ်ပၢၢ်လိာ်သးလၢာ်လံ, အတဲပာ်လိာ်သးလၢာ်လံ. တၢ်ပနီၣ်မ့ၢ်မၤသးဒီး နၤနဟဲထီၣ်သ့တၢ်စိတၢ်ကမီၤ ယကဂဲၤဒၣ်ဝဲ ကကိးကဒၣ်ဝဲ ကတခူထီၣ်ဒၣ်ဝဲ ပှၤကမျၢၢ်ခံ လၢကထံၣ်ဃုာ်ဒီးယၤ, ကနီၤစံၣ်ထီၣ်ကွံာ်ပဒိၣ်တဖုအံၤ လၢဆါအီၣ်ထံဆါအီၣ်ကီၢ်, ပျဲကွံာ်ဟီၣ်ကဝီၤသ့ၣ်တဖၣ် ကဲထီၣ်က့ၤကလုာ်ကါဃၢၤတၢ် ထံကီၢ်ကါဃၢၤတၢ်, အဝဲမၤဝဲသ့, ဘၣ်ဆၣ်သနာ်က့ လၢတၢ်ပဲာ်ထံနီၤဖးလၢတၢ်ကစီၣ် အါတနံၤန့ၣ် တဲဝဲဒၣ်လၢ အတညီဒ်သိးလၢအပူၤကွံာ်ဘၣ် ထံဖိကီၢ်ဖိတထံၣ်ဃုာ်ဒီးအါအါဂီၢ်ဂီၢ်ဘၣ်. နတဲဘၣ် ကျိၣ်စ့မ့ၢ်နၢၤ တၢ်ထူးတၢ်တီၤမ့ၢ်အါ အကဘီးသူၣ်ဘီးသးပှၤ ကအိၣ်တပူၤညါတဲတဘၣ်ဘၣ်နီၤ. တုၤလၢ မ့မ့ၢ်လၢ ဆန္ဒပြ ประท้วง ယိယိလၢဝ့ၢ်ပူၤ တမၤဟးဂီၤတၢ်နီတမံၤဘၣ်န့ၣ် တလိၣ်ဘၣ်. မ့ၢ်တုၤလၢလဲၤဒွဲၣ်အူညီတၢ်လီၢ်တၢ်ကျဲဒ်သိးလၢအပူၤကွံာ် ဒီးပသ့ၣ်ညါတၢ်မၤလီၢ်လၢအရ့ဒိၣ်သ့ၣ်တဖၣ်လၢပဒိၣ်ကဘၣ်မၤတၢ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ခွဲးတၢ်ယာ်အဂ့ၤကတၢၢ်လၢသုး ကဟဲထီၣ်ဖီၣ်ဒီးသ့က့ၤဝဲဒၣ် တၢ်စိတၢ်ကမီၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ်, ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.